ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးထီၣ် 14 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤကတဲဘၣ်တၢ်ကစီၣ်လၢ သုးက့ဃုလီၢ်ကဝီၤနီၤ ကၠဲးမရီဒီးအဝဲဒၣ် ကၠိဒိနီၤ ဒုၣ်ဒါသုးမီၤစိရိၤအတိၤ ဂိတ်စခန်း တၢ်လီၢ်ခံတီၤနီၤ ပှၤလဲၤခးဒီး drone နီၤ ဒီးဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤ တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ် တၢ်ကစီၣ်လၢ ကရ့ၣ်နံၤကီၢ်စဲၣ်နီၤ ပထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအတၢ်လီၢ်တတီၤနီၤ န့ၢ်ဝဲတၢ်စုကဝဲၤကျိချံပှၤသၣ်ဒီး ဒုၣ်ဒါသုးမီၤစိရိၤသံဝဲဒၣ်အါဂီၢ် တၢ်ကစီၣ်ပာ်ဖျါထီၣ်တခါနီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီသ့ၣ်တဖၣ်န့ၣ်လီၤနီၤ. ကၠဲးမရီဒီးအဝဲဒၣ် ကၠိဒိနီၤ ဒုၣ်ဒါသုးမီၤစိရိၤအတိၤတၢ်သမံသမိးတြဲၤတၢ်လီၢ်ခံတီၤနီၤ ဂိတ်စခန်းမးနီၤ ပှၤလဲၤခးဒီး drone ဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢအသံဝဲဒၣ်ဃုဂၤန့ၣ်လီၤ. ဒီး ပှၤလဲၤခးဒၣ်န့ၣ် မ့ၢ်ဝဲဒၣ်လၢ drone ကရၢန့ၣ် မ့ၢ်ဝဲဒၣ်လၢ Apache နီၤ Apache based drone နီၤ သုးကရၢသ့ၣ်တဖၣ်နီၤ တဲပၠးဝဲဒၣ် ရန်ကုန် တၢ်ကစီၣ်သန့န့ၣ်လီၤနီၤ. ဖဲလါအီကူး 11 သီနီၤ ဖဲကၠဲးမရီကီၢ်ဆၣ်ကိၢ်ပူၤဖဲ ချောင်းနှစ်ခွ တိၤနီၤ ဒုၣ်ဒါသုးမီၤစိရိၤအ ဂိတ်စခန်း တၢ်လီၢ်တတီၤန့ၣ် Apache based drone အဝဲဒၣ် Apache based drone ဒီး KNDO သုးရ့ၣ်ဃုနီၤ သုးပာ်ဖှိၣ်သ့ၣ်တဖၣ်နီၤ လဲၤခးဝဲဒီး drone မ့ၢ်ပအိၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤအသုးန့ၣ် သံဝဲဒၣ်ဃုဂၤနီၤ ဘၣ်ဒိဝဲလွံၢ်ဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါအီကူး 12 သီ နံၤနာ်က့န့ၣ် ဖဲကၠိဒိကီၢ်ဆၣ်ကိၢ်ပူၤ ကၠဲးတိၤနီၤ ဒုၣ်ဒါသုးမီၤစိရိၤအတၢ် ဂိတ်စခန်း တၢ်လီၢ်က့နီၤ တၢ်လီၢ်တတီၤပှၤလဲၤခးန့ၣ် ဘၣ်လၢ တိုင်းမှူး နီၤ ဘၣ်လၢ ဒုတိုင်းမှူး နီၤ ဒုတိုင်းမှူး ဟဲဝဲဒၣ်အဆၢကတီၢ်န့ၣ် ပှၤလဲၤခးဒီး drone မ့ၢ်ပအိၣ်ဖဲန့ၣ်အဃိန့ၣ် အတၢ်ဘၣ်ဒိဝဲဒၣ် အခိၣ်အနၢ်န့ၣ် အခိၣ်ဒိၣ်မးသၢဂၤနီၤ ဒီးဘၣ်ဒိဝဲသၢဂၤဒီး ဘၣ်ဒိဝဲတဂၤန့ၣ် နးနးကလဲာ်အိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါအီကူး 11 သီန့ၣ် ဖဲကၠိဒိကီၢ်ဆၣ်အကိၢ်ပူၤ ချောင်းနှစ်ခွ တိၤနီၤ ဒုၣ်ဒါသုးမီၤစိရိၤအတၢ်အ ဂိတ်စခန်း တၢ်သမံသမိးတြဲၤတၢ်လီၢ်တတီၤနီၢ်က့န့ၣ် ပှၤလဲၤခးဒီး drone နီၤ မ့ၢ်ဝဲဒၣ်လၢ fixed နီၤ fixed wing drone, drone ကရၢသ့ၣ်တဖၣ်လဲၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤနာ်က့သံဝဲဒၣ်ဃုဂၤနီၤတတီၤနီၤ. ဒီး ဖဲလါအီကူး 12 သီမ့ၢ် ကၠဲးတိၤန့ၣ် ပှၤလဲၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် အတၢ်ဘၣ်ဒိဝဲဒၣ်အသုးခိၣ်မးနီၤ သုးခိၣ်ဒိၣ်န့ၣ်သၢဂၤ အဝဲတဂၤန့ၣ် ဘၣ်ဒိဝဲနးနးကလဲာ်အိၣ်န့ၣ်နီၤ မ့ၢ်ဝဲလၢ Apache based drone နီၤ သုးကရၢပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. Drone ကရၢဃီန့ၣ် ခံဖုယံၤနီၤ အဝဲတဖုန့ၣ်မ့ၢ်ဝဲလၢ PDF အသုးကရၢ အဝဲတဖုန့ၣ်မ့ၢ်ဝဲဒၣ် Apache based drone ဒီး KNDO သုးရ့ၣ်ဃုနီၤ KNDO သုးရ့ၣ်ဃုဒီးမ့ၢ်ဝဲဒၣ်လၢသုးခိၣ်အဲၣ်မၠးထူအသုးမးနီၤ အစုဒုၣ်စုတီၤဖီလာ်အခ့အပှၤ သုးပာ်ဖှိၣ်သ့ၣ်တဖၣ်လဲၤနုာ်ခးဝဲဒၣ်န့ၣ်လီၤနီၤ. အဝဲမ့ၢ်အတၢ်ကစီၣ်လၢအမုာ်လီၤနီၤ တၢ်လဲၤခးဒုၣ်ဒါသုးမီၤစိရိၤဖဲလါအီကူး 11 သီဒီး 12 သီနီၤ သ့ၣ်ညါလၢအတၢ်သံဃုဂၤနီၤ ဘၣ်ဒိဝဲသၢဂၤလၢအဝဲအခိၣ်ဒိၣ်မးနီၤ လၢ တိုင်းမှူး နီၤ ဒုတိုင်းမှူး ညါမးနီၤ တဲဝဲဘၣ်ဒိဝဲနးနးန့ၣ်တဂၤ တၢ်ကစီၣ်ပာ်ဖျါန့ၣ်လီၤနီၤ. ဒီးကတဲဘၣ်ဒီးတၢ်ကစီၣ်ဖဲတဲ ကရ့ၣ်နံၤကီၢ်စဲၣ်နီၤ တဲဝဲကရ့ၣ်နံၤကီၢ်စဲၣ်ဖဲဖရူစိၤကီၢ်ဆၣ်ကိၣ်နီၤ ဖဲ ထံသီကူသဝီ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်လၢအိၣ်ဆီလီၤသးမးနီၤ အိၣ်ဆီလီၤသးတၢ်လီၢ်တတီၤန့ၣ် ပှၤလဲၤနုာ်လီၤခးဝဲဒီး ဒုၣ်ဒါသုးမီၤစိရိၤန့ၣ် သံဘၣ်ဒိအိၣ်ဝဲအါဂီၢ်နီၤ ပန့ၢ်ဝဲတၢ်စုကဝဲၤအါဂီၢ်န့ၣ်လီၤနီၤ. တၢ်မ့ၢ်တၢ်သံနီၣ်ဂံၢ်ဒီးတသ့ၣ်ညါဘၣ် မ့ၢ်တၢ်စုကဝဲၤဒီး သံဝဲအါဂီၢ် တၢ်စုကဝဲၤန့ၣ်ဘၣ်န့ၣ်အါဂီၢ်မးနီၤ ကျိချံပှၤသၣ် လၢအကထိလၢအကထိကလးနီၤ န့ၢ်ဘၣ်နီၤ. တဲဝဲကရ့ၣ်နံၤကီၢ်စဲၣ်နီၤ ဖဲဖရူစိၤကီၢ်ဆၣ်ထံသီကူသဝီ တၢ်လီၢ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဟဲထီၣ်ဝဲဒၣ်န့ၣ် ကရ့ၣ်နံၤ သုးမုၢ်ဒိၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အါဂီၢ်နီၤ. ဒီးပှၤန့ၢ်ဝဲဒၣ်တၢ်စုကဝဲၤအါဂီၢ်န့ၣ် ကရ့ၣ်နံၤတၢ်ကရူၢ် တၢ်ပၢဆှၢကရူၢ်ကရၢသုးဂံၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါအီကူး 12 သီ ဂီၤခီ 6 နၣ်ရံၣ်အဆၢကတီၢ်နီၤ ဖရူစိၤကီၢ်ဆၣ်နီၤ ဖဲထံသီကူသဝီအဂီၤထံးန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဝဲဒၣ် အသုးကလၢၤတၢ်လီၢ်တတီၤန့ၣ် ဖဲဂီၤခီ 7 နၣ်ရံၣ်အဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်ဒီးနီၤ တၢ်ဒုးကဲထီၣ်ဝဲလီၢ်ခံန့ၣ် ဒုၣ်ဒါသုးမီၤစိရိၤအကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤဝဲဒၣ်ဟဲတၢၤလီၤမ့ၣ်အူအဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် ပသုးတပၤန့ၣ် ဟဲနုာ်လီၤခးဝဲဒၣ်ဖဲတၢ်လီၢ်တတီၤန့ၣ်မးနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤအယာယီစခန်းမး ဟဲအိၣ်ဝဲတစိၢ်တလီၢ်တၢ်လီၢ်တတီၤန့ၣ် ပှၤထီၣ်သ့န့ၢ်ဝဲန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အဂံၢ်အဘါန့ၣ် အိၣ်ဝဲဖဲအဂၤ 40 လီၤနီၤ. ကန့ၣ်အဃိန့ၣ် အဝဲဒၣ်အသုးစခန်းဖျၢၣ် ပှၤထီၣ်သ့ဝဲန့ၣ်လီၤ တနီၤနီၤန့ၣ် ကံၣ်တမှံဝဲနီၤ, တနီၤနီၤန့ၣ် သံဝဲဖဲန့ၣ် ဒီဒူၣ်ဒီထၢနီၤ. ဒီးပှၤန့ၢ်ဘၣ်ဝဲတၢ်စုကဝဲၤကျိချံဖိသၣ်န့ၣ် အါဂီၢ်န့ၣ်လီၤနီၤ. အဝဲဒၣ်ဒုၣ်ဒါသုးမီၤစိရိၤန့ၣ် အတၢ်မ့ၢ်ဟဲနုာ်လီၤလၢကရံၣ်နံၤကီၢ်စဲၣ်ခိၣ်ပူၤန့ၣ် အတၢ်ကသံန့ၣ် အသ့ၣ်ညါဝဲနီၤ. ဘၣ်ဆၣ်သနာ်က့န့ၣ် ဟဲနုာ်လီၤဝဲမးနီၤ. တၢ်အိၣ်လၢတၢ်ကလုၢ်မးနီၤ, ပဟဲတၢ်ကလုၢ်န့ၣ် သုးမုၢ်သံၣ်ဘိတၢ်မဲာ်ညါသ့ၣ်တဖၣ်ဘၣ်ဟဲလီၤနီၤ. ဟဲကန့ၣ်အဃိန့ၣ် ဟဲဝဲဒီးကဘၣ်သံဝဲန့ၣ်လီၤနီၤ. ဒီးကရံၣ်နံၤကီၢ်စဲၣ်အကိပူၤန့ၣ် ဒုၣ်ဒါသုးမီၤစိရိၤလၢဟဲနုာ်လီၤမၤဝဲတၢ်ထီၣ်ဒုးသ့ၣ်တဖၣ်န့ၣ် သံဝဲအါအါဂီၢ်ဒီးနီၤ, တၢ်စုကဝဲၤသ့ၣ်တဖၣ်န့ၣ် ပှၤန့ၢ်ဘၣ်လၢအအိၣ်န့ၣ်အါဂီၢ်, ပှၤန့ၢ်ဘၣ်စဲးတဲာ်လီၤမးနီၤ. ကန့ၣ်အဃိန့ၣ် လါအပူၤကွံာ်လါယူၤလံ 28 သီ ဖဲကရံၣ်နံၤကီၢ်စဲၣ်ဖါစီ ဖးကၠီမးနီၤ, ဖးကၠီတၢ်ဒုးနာ်က့န့ၣ် ပှၤန့ၢ်ဘၣ်တၢ်စုကဝဲၤကျိဖးဒိၣ်ကျိအါဂီၢ်စ့ၢ်ကီးန့ၣ် မ့ၢ်ဝဲဒၣ်လၢ PDF 1102 ထုးထီၣ်ရၤလီၤဝဲတၢ်ကစီၣ်လၢအဖိးသဲစးန့ၣ်လီၤနီၤ. တကးဒံးဘၣ်န့ၣ် ဖဲလါအီကူးအသီ 10 အနံၤဒီး လါအီကူး 12 သီအနံၤ ဖဲလၢဒံၣ်မီၣ်စိရိၤတကပၤနီၤ, ဒံၣ်မီၣ်စိရိၤတကပၤန့ၣ် တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် အစှၤကတၢၢ်န့ၣ် ကသံဝဲဒၣ်အဂၤ 20 မးနီၤ, အိၣ်ဝဲဒၣ်ဒီးနီၤ, ပှၤလၢအသံသ့ၣ်တဖၣ်န့ၣ် ပၣ်ဃုာ်ဝဲ ပှၤလၢထံၣ်န့ၢ်ဝဲဒၣ်နီၤ အိၣ်ဝဲဒၣ် အလံၤမူလဲၤမၤန့ၣ် အဘွဲ့တစဲးမးနီၤ, ခီဖျိသူရဘွဲ့မးနီၤ, ခီဖျိပှၤလၢပှၤဒူပှၤဃိအဘွဲ့မးန့ၣ် ဘၣ်ဝဲ အိၣ်ဝဲအါဂီၢ်ပၣ်ဃုာ်ဝဲနီၤ, ဘၣ်ဆၣ်သနာ်က့အဒူဃိ ဘၣ်ဆၣ်သနာ်က့န့ၣ် တိဒီးကရံၣ်နံၤသုးမုၢ်ဒိၣ်န့ၣ် တဒူလၢၤဘၣ်န့ၣ် အိၣ်ထီၣ်က့ၤလၢအကၠိၣ်တကျီၢ်တကျီၢ်လီၤနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. အဝဲ ကရံၣ်နံၤတၢ်ကစီၣ်တၢ်ဒုးတဘီနီၤ လၢအဝဲဒၣ် ပဝဲဒၣ်သုးက့ဃုလီၢ်ကဝီၤနီၤ အဝဲဒၣ် ကၠဲးမရီနီၤ ဆီနီၤခွါဒီးအဝဲဒၣ် ကၠိဒိနီၤ တိၤတၢ်သမံသမိးတြဲၤခံတီၤနီၤ အဝဲဒၣ်ခးဒီး drone မ့ၣ်ပိၢ် သ့ၣ်ညါဘၣ်လၢဒုၣ်ဒါသုးမီၤစိရိၤန့ၣ် အဝဲတတီၤန့ၣ် သံဝဲဃုဂၤနီၤ အဝဲတတီၤန့ၣ် ဘၣ်ဒိဝဲလၢအခိၣ်ဒိၣ်ဒီး ဘၣ်လၢအခိၣ်ဒိၣ်ဟဲလီၤခါမးနီၤ ဒူၣ်တၢ်မူနီၤ ပတၢၢ်လၢ drone မ့ၣ်ပိၢ်န့ၣ် တၢ်ဘၣ်ဒိဝဲဒၣ်သၢဂၤနီၤ ဘၣ်ဒိဝဲနးနးကလဲာ်တဂၤန့ၣ် နးနးကလဲာ်ဒီး တၢ်ကသံတၢ်ဟီနီၤ မ့ၢ်တၢ်ကစီၣ်လၢအမုာ်ခဲလၢာ်လီၤနီၤ. ဒီးလီၤကတဲဘၣ်ဝဲဒၣ်ဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီပာ်ဖျါကျါနီၤ. မဟါတနံၤန့ၣ် စးထီၣ်ဝဲအခီၣ်ထံးလၢ တၢ်ကစီၣ်တဘီယတဲဘၣ်လံနီၤ. အဝဲဒၣ် နေပြည်တော် ပျဉ်းမနားဝ့ၢ်မးနီၤ, တၢ်လီၢ်တတီၤန့ၣ် ပှၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤအသုးစခန်းသ့ဝဲန့ၣ်တဖျၢၣ်န့ၣ် သံဝဲဒၣ်သုးခိၣ်တဂၤဒီးအပှၤသုးဖိန့ၣ် ခဲလၢာ်ဃိးဂၤမးနီၤ, တၢ်လီၢ်တတီၤန့ၣ်လီၤနီၤ. ဒီးကရံၣ်နံၤကီၢ်စဲၣ်ဖဲဒံၣ်မီၣ်စိရိၤန့ၣ် သံဝဲအဂၤ 20 ဖဲတၢ်ကစီၣ်ပတဲ တဲခဲတဘိနီၤ. ကရံၣ်နံၤကီၢ်စဲၣ်ဖဲဖရူစိၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံဒိၣ်ဘၣ်န့ၣ် အိၣ်ဝဲဒၣ်လၢ PDF ဖိတပၤ လုၢ်ထီၣ်သးသမူထံကီၢ်ပှၤကလုာ်အဂီၢ် အိၣ်ဝဲတဂၤနီၤ. စကဲကီၢ်ဒိၣ်ဒၣ်ဖဲမိၢ်ယွၤကီၢ်ဆၣ်န့ၣ် သံဝဲနွံဂၤနီၤ. စကဲကီၢ်ဒိၣ်ဖဲအယၤဒီးန့ၣ် သံဝဲလွံၢ်ဂၤ. စကဲကီၢ်ဒိၣ် ရွှေဘိုဝ့ၢ်ပူၤန့ၣ် သံဝဲသၢဂၤနီၤ. စကဲကီၢ်ဒိၣ်လၢ ချောင်းဦး န့ၣ် သံဝဲတဂၤ. မကွေးတိုင်း ဂန့်ဂေါ ကီၢ်ရ့ၣ်န့ၣ် သံဝဲဃုဂၤနီၤ. မကွေးတိုင်း မြိုင်ကီၢ်ဆၣ်ပူၤန့ၣ် သံဝဲသၢဂၤ. တလၢၤကီၢ်စဲၣ်ဖဲကၠဲးမရီတၢ်ကစီၣ်ဖဲယတဲတဘိန့ၣ် သံဝဲဒၣ်ဃုဂၤမးနီၤ. တလၢၤကီၢ်စဲၣ်လၢ ပေါင်ကီၢ်ဆၣ်ပူၤန့ၣ် သံဝဲတဂၤ. တလၢၤကီၢ်စဲၣ်လၢ ပေါင်ကီၢ်ဆၣ်ပူၤလၢ ပေါင်မြို့နယ် နီၤ လၢသုးကတၢၢ်လီၢ်ကဝီၤ ပေါင်မြို့နယ် န့ၣ် အဝဲဒၣ် 19 ရဲနီၤ, သုးပလံၤလၢအဝဲဒၣ် လီၢ်ကဝီၤမူဒါခိၣ်တဂၤနီၤ, ဘၣ်လၢအဟးက့ၤလီၤဒီး အလဲၤဖဲလၢဟးက့ၤလီၤ ပှၤခးအီၤ တၢ်သံမး တၢ်ကစီၣ်တဘိယဖးဘၣ်ခဲလၢာ်နီၤ. အဝဲန့ၣ်မ့ၢ်လၢ ပေါင်ကီၢ်ဆၣ်လၢသုးက့တၢလီၢ်ကဝီၤနီၤ, ပေါင်ကီၢ်ဆၣ်န့ၣ် အိၣ်ဝဲဖဲလၢ ဃိဒိၣ်ကျိမုၢ်နုာ်တကပၤနီၤ. မန္တလေးကီၢ်ဒိၣ်လၢ သပိတ်ကျင်း န့ၣ် လွံၢ်ဂၤနီၤ သံဝဲ. ကန့ၣ်ခီန့ၣ် မဟါတနံၤန့ၣ် တၢ်ပာ်ဖှိၣ်ဝဲဒၣ်ဒုၣ်ဒါသုးမီၤစိရိၤတၢ်သံစရီန့ၣ် အိၣ်ဝဲဒၣ် 63 ဂၤနီၤ. မ့မ့ၢ်လၢဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အဂီၢ် အိၣ်ဝဲတဂၤနီၤ ဖဲတၢ်လီၢ်ဖဲပတဲမ့ၢ် ကရံၣ်နံၤကီၢ်စဲၣ်ဖဲဖရူစိၤနီၤ, အဝဲဒၣ်ကရံၣ်နံၤသုးမုၢ်ဒိၣ် KNDF န့ၣ် တဂၤနီၤနီၤ. လၢ 63 ဂၤဒီးတဂၤဒီး ဘၣ်တဲလၢ ကီၢ်မူနီၢ်လီၤနီၤ. အဝဲဒၣ်န့ၣ် မ့ၢ်သ့အီၤန့ၣ် ပတအဲၣ်ဒိးလၢသံနီတဂၤဘၣ်နီၤ. အဝဲတၢ်ပၢဆှၢကရူၢ်ကရၢန့ၣ် ပနီၣ်ဂံၢ်ကီးစှၤမး မ့ၢ်တဲနီၤ, နီၣ်ဂံၢ်တစှၤယဘၣ်န့ၣ်ခဲအံၤ နီၣ်ဂံၢ်န့ၣ် အိၣ်ဒီဒူၣ်ထၢလဲၣ်နီၤ လၢကျိတအိၣ်ဘၣ် ပတဲနီၤ. တၢ်လီၢ်ကိးတီၤလီၤ လၢကရံၣ်နံၤကီၢ်စဲၣ်နာ်က့တဲယၤန့ၣ် ကျိန့ၣ်လၢပှဲၤ မ့ၢ်လၢပှဲၤန့ၣ် ထီၣ်သ့န့ၢ်ဘံနီၤ န့ၢ်လံမးနီၤ. တဘျီလၢဝဲဒၣ်ကညီကီၢ်စဲၣ်ပၤလၢသုးက့ဃု သုးက့ဃုနီၤ, သုးက့ဃုန့ၣ် တဲခဲခဲနီၤ တၢ်စုကဝဲၤတလၢပှဲၤဘၣ်နီၤ. ခီပညီ PDF ဖိသ့ၣ် ဟဲမၤသကိးတၢ်အါနီၤ, လၢဘူၣ်စၢ်လိဒီး ဟဲမၤသကိးတၢ်က့ၤလၢသုးခိၣ်အဲၣ်စ့ဝါဂ့ၤ လၢသုးရ့ၣ်သုးဒ့လၢအဂုၤအဂၤန့ၣ် ဟဲဒီဒူၣ်ဒီထၢမးနီၤ. ကန့ၣ်အဃိန့ၣ် ကျိ တၢ်စုကဝဲၤန့ၣ် တလၢပှဲၤလၢၤဘၣ်မးနီၤ. တလၢပှဲၤန့ၣ် ခီပညီဘၣ်သ့ၣ်ညါလၢအပူၤဒ့ကွံာ်ဝဲဒၣ်သုးခိၣ်အဲၣ်စ့ဝါနာ်က့န့ၣ် ဖဲရွှေကုက္ကိုတၢ်ဒုးန့ၣ် အကျိတၢ်စုကဝဲၤ 79 သ့ၣ်မနုၤသ့ၣ်န့ၣ် ပှၤန့ၢ်ဘၣ်တၢ်တစှၤမးနီၤ. ကန့ၣ်အဃိန့ၣ် အတၢ်လီၤစှၤက့ၤန့ၣ် ကဘၣ်ပှ့ၤဝဲလၢကပှဲၤဒၣ်မဲာ်ပူၤဒီး ကဘၣ်ဝဲဒၣ် တကၠိဖိက့ၤနီၤ. နာ်က့ကျိလၢ 80 န့ၣ် ပှ့ၤဝဲန့ၣ်လံန့ၣ် သ့ၣ်ပူၤတ့ၢ်ကွံာ်န့ၣ် sniper န့ၣ် ပှၤပှ့ၤဝဲန့ၣ်လံမး 4 ခိၣ် 5 ခိၣ် 6 ခိၣ် 7 ခိၣ်တဘျီဃီလဲၣ်နီၤ. ပှၤဆှၢလီၤက့ၤ ပှၤပှ့ၤန့ၣ်တဘျီဃီလီၤ. တၢ်မၤကျိလၢအသီန့ၣ် မ့ၢ်ပှၤတဲတၢ်ကတိၤလၢန့ၣ် အသီန့ၣ် တဒ်သိးလၢနခးညီနုၢ်လၢအလီၢ်လံၤဘၣ်နၤ. အသီနာ်က့ နကလိၣ်လၢနခးကလီၤတ့ၢ်န့ၣ် နကဘၣ်ဆ့ၣ် နကဘၣ်ခး နကဘၣ်မၤသိတၢ်ဒုးတဘျုးပှဲၤညါမး နကခးမးနီၤ. တၢ်လၢကျိနာ်က့န့ၣ် မ့ၢ်သ့ၣ်ညါဂ့ၤနီၤ. မၤသးသိးလၢ တၢ်ဂီၤမူမီၢ်ပၠးတၢ်ဂီၤမူန့ၣ်ဧါ, သးကျိန့ၣ် ဘၣ်ခးန့ၣ် ဘၣ်ထိၣ်ကၠီၤစုၤအီၤဝဲဒၣ် တပ့ၢ်မး. မ့ၢ်ခးလိၤလိၤတဘၣ်ဘၣ် မ့ၢ်အဒိတမးမးလၢစ့ၣ်တပၤန့ၣ် တပ့ၢ်န့ၣ် မ့ၢ်ထိၣ်ဖဲတပ့ၢ်န့ၣ် ခးဘၣ်ပူၤလီၤ သးမ့ၢ်နီၤ. ကျိန့ၣ်ဒၣ်ဝဲ တခိၣ်ဒီးတခိၣ်န့ၣ် အမၤသးဒ်န့ၣ်မးနီၤ. နာ်က့နဖီၣ်ထီၣ်နီၢ်တလါခံလါလီၤန့ၣ် လီၤတ့ၢ်လၢနီၤ, နခးဘၣ်လီၤ. တၢ်ကစီၣ်တနံၤညါအံၤ တၢ်ကစီၣ်လၢအမုာ်လီၤနီၤ. တၢ်ဒုးကစီၣ်ခံဘိဒီးအဝဲဒၣ် ဒုၣ်ဒါသုးမီၤစိရိၤမဟါတ့ၢ်တၢ်သံန့ၣ်အါက့ၤမးနီၤ 63 ဂၤ, ပဝဲဒၣ်တၢ်ပၢၢ်ဆၢကရူၢ်ကရၢဒီးပှၤလုၢ်ထီၣ်သးသမူထံကပီၤလၢအိၣ်တဂၤ မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. တၢ်ကစီၣ်ခဲလၢာ်ပှဲၤလဲၣ် စံးဘျုးဘၣ်က့ၤမိၢ်သရၣ်သမါလၢကီၢ်ယတၢ်ကစီၣ်အံၤ ပဆိၣ်လၢကီၢ်မၤန့ၢ်အီၤကဲပူၤဒုၣ်ပူၤဒါ ကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.